မိၢ်လဲၤဆါလဲၤဘျဲမိၢ်, လဲၤလၢဃုာ်, လဲၤလၢဃုာ်ဧါ, လဲၤလၢဃုာ်ပလီၢ်အံၤ, လဲၤလၢဃုာ်လၢကတူၢ်ခံ, နဆါလဲၤမၤမလီၤကီး, လဲၤမၤမီၢ်ဟဲသးဆံးဖီဒ့ တၢ်နၢမူ, ဒ်, ဒ်ဧါ, ဒ်ဧါ, အိၣ်ပှဲၤန့ၣ်ဧါ, လဲၤကူဘုဧါ, လဲၤဟီနံၤညါပကလဲၤလၢဃုာ်, ကျိး ခဲပူၤလၢတၢ်လူၤခိၣ်အံၤ, နဟဲန့ၣ်ကဲဃုာ်တမ့ၢ်အီၤ, ပလဲၤလၢပမုၢ်ဂၤဃုာ်လၢဟံၣ်လၢ ပကတူၢ်ခံန့ၣ်, လဲၤဟီ, ဟဲပူၤလၢတၢ်လူၤခိၣ်အံၤ, ဘၣ်ကစၢၢ်ကဒါလံ, အဲဘူးတုၤလံန့ၣ်အံၤ, နတဲတၢ်တဘ့ၣ်လၢ်, ဘူးတုၤလံဒီးအံၤ ဒဲဝဲ, အကစူၢ်ဒၣ်လဲၤလၢဒဲဝဲ, နတဲနမၤမလီၤန့ၣ်, အီၣ်သုဘျုးလၢဒဲဝဲမး, ဃဲကံၣ်လံနၤ ဃဲ, ဃဲပုၢ်လၢတကုဒီး ကံၣ်လဲၤလၢန့ၣ်လံ, ထီၣ်လၢဂၤပူၤလံ ထီၣ်လၢဂၤပူၤလံ, တၢ်ထံၣ်ညါဒုး, လၢန့ၣ် ပကိးဝဲဖီဂီၤဖီဘီဒီး, ဖီဂီၤတၢ်ခါအံၤတဲဝဲပအီၣ်ဝဲအဒိယဲၢ်မ့ၢ်အီၤ, မ့ၢ်လီၤ ပအီၣ်ဝဲအအိၣ်နီၤ, မူစၢ်, မူစၢ်လၢယဲၢ်အံၤ, ပတကူးဘုဒံးဘၣ် ပဆိနီၤဝံၤလံလၢကၠီနီၤ, တၢ်ခါမိၢ်ဟဲသၣ်ကျိၤအယၢ်, ဒ်ဒ်ဒ်, လီၤဒ်သး, ဘ့အီၤမး ဘ့အီၤဒ်, လၢဒ်မုၢ်လၢန့ၣ်, အတမံၤဧါ, လဲၤ အိၣ်လဲၤ, လဲၤကွၢ်လၢသ့ၣ်ဖုဖးဒိၣ်, လၢဒ်အီၤလၢဘျီ, ဒ်အီၤဒီးဒ်ကဲဝဲ လၢဖျၢၣ်ဒံး ကွၢ်ယၤတဒိလီၤ သ့ၣ်ညါ, ကွၢ်ကၠိတၢ်ဖျၢၣ်, လၢကွၢ်လၢဖျၢၣ်လၢဖျၢၣ်, ကၠီဒ်မုၢ်န့ၣ် မံအမၤသးကဲလဲၣ်, လၢဖျၢၣ်ယၤမံ, လၢသ့ၣ်ခါလၢ်လၢ်န့ၣ်မး, လၢယဖျၢၣ်, တၢ်ဖျၢၣ်န့ၣ်ယၤမံ, သ့ၣ်ညါဘၣ်, ကိၢ်ဆူၣ်ဝဲပှဲၤပှဲၤသ့ၣ်ညါဝဲ, လၢဖျၢၣ်မံကနၤ ခိၣ်မ့ၢ်လီၤဘီလိၤ, ကဲ, ကဲဒဲးဝဲအအိၣ်နီၤလၢဘၣ်, အမံဒံးဘၣ်လၢန့ၣ်, ဘၣ်စံးလၢကဖုအဲၣ်, ထံလံက့ၤအဘု, က့ၤအဘု, က့ၤအဘု, လၢဒ်, ဝဲ, ဒ်ဒ်မုၢ်ဒ်မုၢ်, ပကိးဒီးဒ်ခွါဝဲ, ကွၢ်ပှၤဃုလၢန့ၣ်, ပှၤဟံးလၢန့ၣ်တဟံးဒ်န့ၣ်, ပှၤဟံးလၢန့ၣ်ဒ်န့ၣ်. လီၤလံ လီၤလံ န့ၣ်ကျါလီၤလံ, လဲၤလီၤဃုာ်ဒီးလံ, နဟးတစ့လၢဖံလံ, ပၢ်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  ကွၢ်လၢမုၢ်ကစၢ်ဂ့ၤရဲၣ်, လၢန့ၣ်ခးဘုခဲကျိဒီး, ကွၢ်လၢ မုၢ်ဆၣ်ဒီကျီၢ်, တနၢမူ ဘၣ်မလီၤ, ဟါ, ဘၣ်မလဲၣ်, နတစ့ဘၣ်. ဟီၣ်ဝီၤန့ၣ် လၢဝဲဒၣ်ဘုဘၣ်ခီလီၤန့ၣ် အနၢမူရၢ်အိၣ်ဒီးအဖီယဲၢ်, ယကုၢ်တအိၣ်လၢၤနီတဒုလၢၤဒီး ဖံလံၤဝံဝဲ အိၣ်ခံဒု လၢဒုဝံဝဲလၢကၠီ ဟုပိာ် ဟုပိာ်လၢဟုပိာ် ဟုပိာ်ဘၣ်ဒဲးအီၤလၢအသၣ်အါမးအံၤ ဟုပိာ်ခိၣ်ယၤဂ့ၤအချံလံဝဲ ဂ့ၤဒံးဘၣ်လီၤ လၢန့ၣ်ခိၣ်န့ၣ် လဲၣ် ယကဒ့န့ၢ်အချံကဲ ယကဲန့ၢ်ယမိၢ် ဟါ ထဲထဲဒီခိၣ်တမ့ၢ်အီၤ နီၢ် ဟုပိာ်န့ၣ် ထဲဒီခိၣ်ဧါ လၢ အိၣ် တဘူၣ်တၢ်လီၤဒီး တလီၤကဲလၢၤဘၣ်နၤ ထံၣ်န့ၣ်ဘၣ်က့ၤထီၣ် ဘျဲက့ၤထီၣ်စုလဲၣ်အံၤ မဲာ်ညါအဃိန့ၣ် ယက့ၤဒီးတစဲးကဲလၢၤဘၣ်. ဒဲးဒဲးဟဲ, ဟံၣ်ဖိန့ၣ်ဒီဒိၣ်လံ, လီၤဘဲ လီၤဘဲ လီၤဘဲ, နလဲၤလီၤဘဲဒ်ယၤ, ယလဲၤလီၤတကဲလၢၤဘၣ်, ဒ်ထးခီဆူအဂီၢ်တထံၣ်ဧါ. မ့ၢ်လၢနခိၣ်မ့ၢ်ဂ့ၤခံ ယကွၢ်လီၤပျၢ်မ့ၢ်ဘီမ့ၢ်, ဟံၣ်ခိၣ်လၢတၢ်မ့ၢ်အိၣ်အဃိန့ၣ် ဟံၣ်ပာ်ကဲတၢ်န့ၣ်, တၢ်ခိၣ်မ့ၢ်အံၤ, တဲမ့ၢ်ဟံၣ်အချံ, တဲဘျီ, နကထါထဲလီၤအူဃံဘၣ်တၢ်ဟါ, လၢကုပူၤဒံး, တၢ်ဒိၣ်ဖီလံဒီး, တၢ်ဒိၣ်ဖီလံ, တၢ်ပာ်ကူၣ်ဖိအိၣ်နီၤလံဒီး, ကလံၤသုးမုၢ်လီၤန့ၣ်, ဟီတၢ်ဒိၣ်နီၢ်ခဲဘၣ်မဲာ်, မၤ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 ကဲကဲ, နီၢ်ဝဲဝံၤ, က့ၤလီၤ, က့ၤဒဲးလၢန့ၣ်ကဲ, ကွၢ်မ့ၢ်ယစိာ်ဖီတဂ့ၤ, ဟံၣ်ပူၤ, ဒီးဟီဖံသးတူၢ်လၢန့ၣ် ကွၢ်လၢတၢ်ခိၣ်ယဲ, မ့ၢ်ဘၣ်ထဲမ့ၢ်ဘၣ်ထဲဘၣ်လီၤ, ထဲ, ဘၣ်လံ, ဒီး နစၢ်ထဲဟီၣ်ပှံၤ, ဘၣ်လံ တၢ်ကိၢ်ဟါဒီး, ဘၣ်က့ၤဆိလၢဒံခံဖျၢၣ်ဒံး, ကွၢ်လၢဒ်နၤအံၤ, ယံၤ, ဒီး, ကီခါသၣ်, ကီခါသၣ်အံၤ အိၣ်န့ၢ်ဟံၣ်ဖိဟီၣ်ဝီလီၤအံၤခါအံၤ, ပတဂၤ ဟံၣ်ဖိမး ဟံၣ်ဖိလီၤ, ယကအီၣ်ဖါထံတကူယဲ, ပှၤသးခဲအိၣ်လဲၤဒ့အီၤဒ်ဒီး, အံၤကွၢ်ဟံၣ်ဖိယဲ, မၤဃီ နီၢ်ဘူၣ်ဂ့ၤ ယမ့ၢ်မၤတၢ်န့ၣ်, လၢန့ၣ် ကွၢ်ကွၢ်ပာ်ဃုာ်ကျါန့ၣ် ယဲယလဲၤတကဲလၢၤဘၣ် ယမ့ၢ်ကဲအီၤကွၢ်န့ၣ် အလဲၤလီၤမီၢ်တပူၤအယဲ, အဃုကျါန့ၣ်, မ့ၢ်အီၤ, ဘၣ်မ့ၢ်ဝဲတၢ်န့ၣ်, ဘဲထူၣ် ဘဲထူၣ်လံ နတဲဘဲထူၣ်ယၤတခါအံၤ, လဲၣ်, အီ ဘဲအီၤ, ကၠီၣ်တၢ်မဒုမတၤသ့ၣ်ညါလၢၤဘၣ်အံၤ, ဘဲ ဘဲ ဘဲ, မၤအီၣ်ဝဲတကိးစၢ်ဘျီၣ် ဖျီၣ်တကိးစၢ်, ကွၢ်ဒံးအဃိတကိးစၢ် တၢ်ထီၣ်သ့ၣ်ဖးထီၣ်ခံ, အိၣ်တဖျၢၣ်ဧါ. အိၣ်ဒံးဧါ, ထီၣ်ဃုအီၣ်က့ၤတကိးစၢ်လၢသ့ၣ်ခံန့ၣ်, လီၤ, ဟါ, ဟုပိာ်တၢ်နၢမူ, တၢ်ဒိး ဆံးဖီဒ့, နအိၣ်ဒီးကွၢ်, ဒ်မုၢ်အိၣ်ဖျဲၣ်ဖျဲၣ်ဒံးဧါ, ပကၢတလၢာ်ဒီးက့ၤ, တိၢ်လၢနီၢ်ဖျၢၣ်အမိၢ်, အိၣ်ဒံးမ့ၢ်န့ၣ်, ဖံလံ ကွၢ်ဒ်မုၢ်စၢ်, ဒ်မုၢ်စၢ်လဲၣ်လဲၣ်, အီၣ်လီအူဒ်မုၢ်စၢ် ဝဲဒၣ်ဟုပိာ်, ဒူလိာ်ခီသးခံဂၤန့ၣ် က့ၤတၢ်ဒ်မုၢ်စၢ် ထံဖိဒ့ဒၢနီၤခဲအံၤ, တဖျၢၣ်တဖျၢၣ်နီၤ ဘျဲအီၤလိာ်ညီဒီး, နမၤတၢ်ဒုးလီၤန့ၣ်, အချံ, အချံဂ့ၤလံအီၤ, ကွၢ်ခီၣ်ဖံးမးလဲၤပှ့ၤဝဲ, ကွၢ်အီၣ်ဘျုးယါဝဲဒ်ဘၣ်လဲၣ်န့ၣ် တနံၤညါသးအိၣ်ဝဲပှဲၤမးလဲၣ်, ကိးဖးလီၤဒ်မုၢ်စၢ်ယဲ, အီၣ်ကဲ, မံက့ၤ, ကိးတဲာ်ဖး ကိးတဲာ်ဖး, အဘဘီဂီၤကၠီၣ်လီၤတထံၣ်ဧါ. ဖးနိၣ်ဖျဲက့ၤလၢ, နမူဒိၣ်မးကဲ, နလဲၤဘၣ်မုၢ်စၢ်စံးနီတဘျီတဂီၢ်, ဒီးမ့ၢ်ကီး, အမံဒီးဖျဲဝံၤလဲၣ်, ဆရၣ် အီၣ်န့ၣ်အကံၤဧါ, ကွၢ်နီၤ ကွၢ်လၢအီၣ်ဒ်မုၢ်စၢ်, ထိဂ့ၤဂိၢ်ဝဲအသးဒီးတၢ်ကိၣ်ပ့ၤ, အီၣ်မူနီၤ, လိတဂ့ၤ, မၤဒ်လံ, အီၣ်န့ၣ်အကံၤလီၤတၢ်ဆၢန့ၣ်. နီၢ်ဒ်သိးသ့ဧါ, ဒ်မုၢ်စၢ်, ခိဂ့ၤဂူဒီးတၢ်ကိၣ်ဘ့ၣ်န့ၣ်, ဒ်မုၢ်တလဲၤဒီးမုၢ်, ဒ်တလဲၤဒီးမုၢ်နီၢ်ကဲဒီးနီၤ, တနၤယဲန့ၣ် မုၢ်ထံၣ် ဟံၣ်ဖိလၢအိၣ်ဒီးလၢာ်ဒီး, လၢကွၢ်စွါ, ယဲ, အီၣ်ဘူးဧါ, အီၣ်သံၣ်ညါ, အီၣ်ဘူးဘူး, ဒ့လီၤနီၤ, ဘူးဧါဒီး, ဘူးလီၤ, ဒ်သး, ဒ်ဖးဒိၣ်ဖျၢၣ်, ဖဲခီကွၢ်လၢဒီးအိၣ်ဒံးဧါ, အီၣ်ဘၣ်ဒံးဘၣ်ယဲ, လၢ, ဒီးတကိးသး, လွံၢ်လၢ, ကဲနီၤလၢကဲနီၤ, ကဲလၢကဲ, လၢကဲလၢ, ဂုၤဂၤခံယၤ, ယဲၢ်ဖျၢၣ်ညါမး, တကိးသး, သၢဖျၢၣ်, ကိးသးနမူ, ကိးသးသၢဖျၢၣ်, မူဝဲနတၢ်ဒ်လီၤ, ဟါ က့ၤဟါ, ဝံၤလံ, က့ၤဝံၤတၢ်နမူဒီးတၢ်, က့ၤဟါ, က့ၤဟါ.